sticker in the wet side. Mom, I found this sticker wet. Okay, okay. ကဲ ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ, ခဲအံၤန့ၣ်နီၤ ယကတဲဘၣ်ဃးဝဲဒၣ် မင်းအောင်လှိုင် အတၢ်ကလုၢ်လီၤအသီလၢကီၢ်ပယီၤနီၤ, ဒီးဒီပုၢ်ဝဲၢ်သ့ၣ်တဖၣ်န့ၣ်နီၤ သုကြၢးဒိကနၣ်ဝဲဒၣ်နီၤ, ဘၣ်မနုၤဃိလၢ မင်းအောင်လှိုင် ဘၣ်ထုးထီၣ်ဝဲဒၣ်တၢ်ကလုၢ်အသီလဲၣ်န့ၣ် ဘၣ်ထွဲဘၣ်ဃးဝဲဒၣ်လၢ အဝဲန့ၣ် ကလုာ်ဒူၣ်သ့ၣ်တဖၣ်မၤနၢၤတၢ်လၢကီၢ်ပယီၤနီၤ, အဃိသတးန့ၣ် ပှၤလၢအဲၣ်ဒိးသူၣ်ထီၣ်ဝဲဒၣ်နီၤ အကစၢ်ထံကီၢ်သ့ၣ်တဖၣ်န့ၣ်နီၤ မ့ၢ်သုဆီၣ်ထွဲဝဲဒၣ်တၢ်ပၢၢ်ဆၢဆံးအါလဲၣ်ဒီး ပှၤလၢအဒုးတၢ်ဒီးပှၤလၢအတဒုးတၢ်န့ၣ် သုသ့ၣ်ညါနီၤ, အဝဲန့ၣ်အိၣ်လၢသုစုပူၤနီၤ, ဒီးခဲအံၤန့ၣ် တၢ်လၢယကတဲအီၤဒ်န့ၣ်နီၤ ကီၢ်ပယီၤဝဲအံၤန့ၣ်နီၤ တၢ်မၤနၢၤအိၣ်ဝဲဒၣ်ဒီဒူၣ်လံနီၤ, အဃိန့ၣ် ပှၤလၢအဆီၣ်ထွဲဝဲဒၣ် ပှၤလၢအဒုးတၢ်တပယူာ်ဃီသ့ၣ်တဖၣ်န့ၣ် မ်သုက အဝဲန့ၣ် စဲးဆီၣ်ထွဲဒီးလၢတၢ်သူၣ်ခုသးခုနီၤ, ကဲဝဲဒၣ် သုတၢ်ဂံၢ်တၢ်ဘါအဃိနီၤ တၢ်မၤနၢၤကဲထီၣ်စ့ၢ်ကီးနီၤ, ဒ်န့ၣ်အသိးန့ၣ်နီၤ ပှၤလၢအမ့ၢ်တဆီၣ်ထွဲဒံးဘၣ်ဟီဒ်န့ၣ်နီၤ သုကြၢးဆီၣ်ထွဲဝဲဒၣ်နီၤ, ဘၣ်မနုၤဃိလဲၣ်နီၤ ခဲခဲအံၤန့ၣ် KIA သ့ၣ်တဖၣ်န့ၣ်နီၤ မၤန့ၢ်ဒီး ပၢဘၣ်က့ၤဝဲဒၣ်ကစၢ်အဝဲန့ၣ်အလီၢ်ကဝီၤလၢ အဝဲန့ၣ် ကချ့ၣ်ကီၢ်နီၤ လၢကီၢ်ပယီၤထးခီ လၢတရူးကီၢ်ဆၢတပၤန့ၣ် ဒီဒူၣ်လံနီၤ, ဒ်န့ၣ်အသိးန့ၣ်နီၤ လၢအပူၤကွံာ်တယံာ်ဘၣ်န့ၣ် တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်လၢ မီၤဆ့သူၣ်ဒၣ်လဲာ်န့ၣ်နီၤ တအီၣ်လၢၤဝဲဒၣ် မင်းအောင်လှိုင် အလါလဲလၢၤဘၣ်နီၤ, ဒီးယအဲၣ်ဒိးစံးဝဲဒၣ်ဖဲအံၤန့ၣ်နီၤ why နီၤ ဘၣ်မနုၤဃိလဲၣ်နီၤ မီၤဆ့သူၣ်န့ၣ် အခိၣ်နူာ်ဖျဲးနီၤ ဘၣ်မနုၤဃိလဲၣ်နီၤ တၢ်ခါအံၤဒုး ယကဘၣ်ဟ့ၣ်အဝဲ credit တစဲးလၢအခိၣ်နူာ်ဖျဲးနီၤ အသ့ၣ်ညါဝဲဒၣ်လီၤနီၤ အအီၣ် မင်းအောင်လှိုင် အလါလဲန့ၣ်နီၤ တန့ၢ်လၢၤဘၣ်နီၤ ဘၣ်မနုၤဃိလဲၣ် မင်းအောင်လှိုင် တဝဲန့ၣ်နီၤ ခဲခဲအံၤတဝဲန့ၣ် အခံကိးအူဝဲဒၣ်လံနီၤ ယမ့ၢ်ဘၣ်တဲလၢမုၢ်ဆ့ၣ်မုၢ်ဂီၤအကျိာ်န့ၣ်နီၤ အခံကိးအူဝဲဒၣ်လံနီၤ နကွၢ်လၢရခၢၣ်တပၤအီၤဒီးန့ၣ်နီၤ AA သ့ၣ်တဖၣ်န့ၣ် မၤနၢၤတၢ်နီၤ ရခၢၣ်သ့ၣ်တဖၣ်န့ၣ် တဲဒၣ်လၢကသူၣ်ထီၣ်အကစၢ်ထံကီၢ်လီၤနီၤ ရခိုင်နိုင်ငံတော်နီၤ ကသူၣ်ထီၣ်ဝဲဒၣ်လီၤ. ဒ်န့ၣ်အသိးန့ၣ်နီၤ လၢကီၢ်သူလ့ၤတပၤစ့ၢ်ကီးန့ၣ်နီၤ အဝဲန့ၣ် ခိၣ်နၢ်သ့ၣ်တဖၣ်ခဲအံၤန့ၣ် စးထီၣ်သူဝဲဒၣ်တၢ်ကတိၤလၢကညီအထံကီၢ်လံနီၤ လၢအပူၤကွံာ်န့ၣ် ပသူဘူးဒၣ်ပတီၢ်လၢအဝဲန့ၣ်ကညီကီၢ်စဲၣ်နီၤ ဒ်န့ၣ်လီၤ. ဘၣ်ဆၣ်ဒီးခဲအံၤန့ၣ်နီၤ တၢ်စးထီၣ်သူဝဲဒၣ်တၢ်ကတိၤလၢကညီအထံကီၢ်လံနီၤ အခီပညီစံးတၢ်န့ၣ်နီၤ အဝဲန့ၣ် တၢ်သး တၢ်နာ်န့ၢ်လီၤသးလၢထံကီၢ်ဝဲန့ၣ် ကန့ၢ်န့ၣ်နီၤ အိၣ်ဝဲဒၣ်လံနီၤ. ဒီးခဲအံၤန့ၣ်နီၤ နမ့ၢ်ကွၢ်ဒၣ်လၢကရံၣ်နံၣ်ကီၢ်စဲၣ်စ့ၢ်ကီးနီၤ လွဲၢ်ကီၢ်ဖဲန့ၣ်မ့ၢ်ဂ့ၤဒီးကရံၣ်နံၣ် သုးမုၢ်ခဲလၢာ်န့ၣ် အဝဲသ့ၣ်ဂဲၤဆၢထၢၣ်ဒီးဒုးထီဒါဝဲဒၣ်နီၤ သုးမီၤစိရိၤသ့ၣ်တဖၣ်နီၤ လၢကရံၣ်နံၣ်ကီၢ်စဲၣ်ဒီတဘ့ၣ်နီၤ တၢ်ဒုးတၢ်ယၤဆူၣ်ဒိၣ်နီၢ်မးနီၤ တဘျီတဘျီန့ၣ်နီၤ သုးမီၤစိရိၤသ့ၣ်တဖၣ်န့ၣ် သံဝဲဒၣ်လၢအဂၤလၢ 50 60 50 60 နီၤ ဒီးအဝဲသ့ၣ်န့ၣ်နီၤ တမံၤလီၤလၢလီၤသးဘၣ်ဒိန့ၣ် အဝဲသ့ၣ်ထါကဲဒၣ်ပှၤကမျၢၢ်နီၤ လၢကရံၣ်နံၣ်ကီၢ်န့ၣ် ကၠိတဖျၢၣ်န့ၣ် ပှၤကၠိဖိအဂၤ 90 နီၤ မၤလိတၢ်နီၤ ဟဲခးလီၤန့ၣ် ပှၤကၠိဖိသံယဲၢ်ဂၤညါ ဟဲကွံာ်လီၤအမ့ၣ်ပိၢ်ဖးဒိၣ်နီၤ ပှၤဖိသၣ်လီၤသးကညီၤညါနီၤ အခိၣ်ဆူၣ်နီၤ အိၣ်တ့ၢ်က့ၤလၢအညၣ်အလံာ်ဒ့လၢန့ၣ်တက့ၢ်လၢအံၤတက့ၢ်လီၤနီၤ. နဆိကမိၣ်စၢ်ကွၢ်မိၢ်ပၢ်သ့ၣ်တဖၣ်န့ၣ် တၢ်ကိၢ်တၢ်ဂီၤဘၣ်ဆံးအါလဲၣ်နီၤ တဲဒၣ် မိၢ်ပၢ်သ့ၣ်တဖၣ်န့ၣ်နီၤ သုးမီၤစိရိၤကွံာ်လီၤမ့ၣ်ပိၢ်လၢကၠိတဖျၢၣ်န့ၣ်နီၤ အဝဲသ့ၣ်ဘၣ်လဲၤလူၤအဖိလၢကၠိအဂၤတဖျၢၣ် ကၠိအဂၤတဖျၢၣ်နီၤ ကၠိတၢ်သူၣ်ထီၣ်တဖျၢၣ်ဖျၢၣ်မ့ၢ်နီၤ အဃိန့ၣ်နီၤ ပှၤလၢအဘၣ်ဟ့ၣ်ဝဲဒၣ်တၢ်ဘူးလဲန့ၣ် မ့ၢ်စ့ၢ်ကီးဒၣ်ပှၤကမျၢၢ်လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်နီၤ လၢကီၢ်ပယီၤလၢတၢ်လီၢ်ကီတီၤဒဲးတဝဲနီၤ ဒီးနမ့ၢ်ကွၢ်ဝဲဒၣ်န့ၣ်နီၤ ကဲတနံၤညါအံၤဒၣ်လဲာ်န့ၣ်နီၤ လၢအံၤနီၤ တၢ်ကစီၣ်ဟဲထီၣ်ဝဲဒၣ်လၢ အဝဲအံၤန့ၣ်နီၤ သုးမီၤစိရိၤအကဘီနီၤ အကဘီဝဲအံၤန့ၣ်နီၤ AA မၤန့ၢ်ဝဲဒၣ်လံနီၤ အဝဲအံၤန့ၣ် AA မၤန့ၢ်ဝဲဒၣ်နီၤ အဃိန့ၣ် အခီၣ်ထံးန့ၣ် AA တဲဝဲဒၣ်အဝဲသ့ၣ်လၢနီၤ ကပတုာ်မ့ၢ်နီၤ ဒ်သိးကလက်နက်ချမ့ၢ်နီၤ ဘၣ်ဆၣ်ဒီးအတလက်နက်ချဝဲဒၣ်ဘၣ်နီၤ အဃိသတးန့ၣ် AA သုးမုၢ်ဒၣ်ဝဲန့ၣ်နီၤ ဘၣ်ဒုးဝဲဒၣ်လီၤနီၤ ပှၤမ့ၢ်တလက်နက်ချဘၣ်န့ၣ် ဘၣ်ဒုးလီၤမ့ၢ်ဧါနီၤ အဃိန့ၣ် AA ဒၣ်ဝဲန့ၣ်ဒုးအီၤန့ၣ်နီၤ နကွၢ်စၢ်နီၤ အဝဲန့ၣ်မ့ၢ်အီၤလၢအကဘီတဘ့ၣ်နီၤ အတၢ်ဟးဂူာ်ဟးဂီၤလၢာ်ကၠီလံနီၤ ဒီးကဘီတဘ့ၣ်န့ၣ် ကြၢးဟးဂီၤကဲဃဲၤလီၤ နကွၢ်ကဘီတခါအံၤန့ၣ် လၢအဝဲန့ၣ် တချုးလၢ Titanic အစိၤဒံးဘၣ်ဝဲနီၤ ကဘီလၢတၢ်တ့လၢအဝဲန့ၣ် ဒၢးက့ၤဒၢးခီၣ်သ့ၣ်ညါဘၣ်နီၤ နာ်က့သ့ၣ်န့ၣ်နီၤ မၤန့ၢ်ဝဲဒၣ်ကဘီနီၤ မၤဟးဂီၤန့ၢ်ဝဲဒၣ်နီၤ အဝဲန့ၣ်လၢရခၢၣ်ကီၢ်စဲၣ်တဝဲနီၤ ဒီးအဝဲန့ၣ်နီၤ လၢအပူၤကွံာ်တလါပူၤလီၤနီၤ အဝဲန့ၣ် KNLA အသုးတဝဲန့ၣ်နီၤ ခးလီၤတဲာ်ဝဲဒၣ်နီၤ အဝဲန့ၣ်ကီၢ်သူလ့ၤအသုးမုၢ်တဝဲနီၤ KNLA ခးလီၤတဲာ်ဝဲဒၣ် အဝဲန့ၣ် မ့ၢ်အီၤလၢအကဘီယူၤတဘ့ၣ်နီၤ ဒီးလၢအဝဲန့ၣ် KIA နီၤ လၢ ကချ့ၣ်ကီၢ်စဲၣ်တပၤစ့ၢ်ကီးန့ၣ်နီၤ အဝဲသ့ၣ်ခးလီၤတဲာ်ဝဲဒၣ် မ့ၢ်အီၤလၢအကဘီယူၤသ့ၣ်အိၣ်စ့ၢ်ကီးလီၤနီၤ ဒီးနကွၢ်ဝဲဒၣ်နီၤ ကုတခါအံၤနီၤ, ကုတခါအံၤန့ၣ်နီၤ သုကိးကလဲၣ်ဒီပုၢ်ဝဲၢ်သ့ၣ်တဖၣ်နီၤ, ကုတခါအံၤန့ၣ် ပကိးဝဲဒၣ်လၢပိာ်လၢမိၢ်ခံန့ၣ် ပကိးဝဲဒၣ်လၢစကိးတြါနီၤ, စကိးတြါနီၤ, okay, စကိးတြါတခါအံၤန့ၣ် မတၤဝံဝဲလဲၣ်နီၤ, တၢ်လၢစကိးတြါတခါအံၤန့ၣ် မ့ၢ်ဝဲဒၣ်နီၤ ပှၤလၢပကိးညီနုၢ်လၢပယီၤသုးပယီၤသုးနီၤ, အဝဲသ့ၣ်တဖၣ်န့ၣ် ဝံဝဲဒၣ်ကုတခါအံၤနီၤ, အမ့ၢ်ဟဲထီၣ်န့ၣ်နီၤ နကွၢ်စၢ်နီၤ, အဖၢနုာ်လီၤဝဲဒၣ် ကျိဖးဒိၣ်ဧါ, ဘျါလီၤစဲၤဝဲဒၣ်ခီဖံဧါ, မ့ၢ်ဒၢဧါနီၤ, ဒီးထၢနုာ်ဝဲဒၣ်တၢ်ဖိတၢ်လံၤလၢစကိးတြါတခါအံၤနီၤ, ဒီးဝံဝဲဒၣ်နီၤ, လဲၤထီၣ်ဝဲဒၣ်လၢကစၢၢ်ကျါန့ၣ်နီၤ, ဟဲလီၤလၢဝဲန့ၣ် မိၢ်ခံတပၤနီၤ, လၢကီၢ်ရ့ၣ်ခံနီၤ, လဲၤထီၣ်လၢဘူကိၢ်ကွါခံနီၤ, လဲၤထီၣ်လၢအဝဲန့ၣ် ပှ့ၤလ့ခိၣ်ဧါ, လဲၤလၢတၢ်လီၢ်တၢ်ကျဲလၢကရံၣ်နံၣ်ကီၢ်တပၤန့ၣ်နီၤ, ဒ်န့ၣ်အသိးဟဲလီၤလၢပဲလိပိဃိဒီးန့ၣ် လဲၤလီၤဝဲဒၣ်လၢကီၢ်သူလ့ၤတပၤနီၤ, လၢအဝဲန့ၣ် ထံတၢ်ကၠီၤထးဒီးမတၤဒ်လဲၣ် ဘီပဲာ်တပၤန့ၣ်မ့ၢ်နီၤ, အဝဲန့ၣ်ဟးဝံဝဲဒၣ်ကုတခါအံၤနီၤ, လၢပကိးဝဲဒၣ်လၢစကိးတြါမ့ၢ်နီၤ, အဃိန့ၣ် ကဲခဲအံၤန့ၣ်နီၤ စကိးတြါသ့ၣ်တဖၣ်န့ၣ် အကစၢ်တအိၣ်လၢၤဘၣ်နီၤ, အကစၢ်သ့ၣ်တဖၣ်န့ၣ်နီၤ အဝဲန့ၣ် PDF လၢကရံၣ်နံၣ်ကီၢ်စဲၣ် မၤဘျ့ကွံာ်တနီၤနီၤ, ဒီးလၢ အဝဲန့ၣ် ကီၢ်သူလ့ၤတပၤန့ၣ် KNLA မၤဘျ့ကွံာ်တနီၤနီၤ, လဲၤထီၣ်ကဒီးလၢ KIA နီၤ, လၢကချ့ၣ်သုးမၤဘျ့ကွံာ်အတၢ်တနီၤနီၤ, လဲၤလၢအဝဲန့ၣ် မုၢ်နုာ်တပၤလၢရခၢၣ်ကီၢ်ဒီးနီၤ, အဝဲန့ၣ် AA အတၢ်မၤဘျ့ကွံာ်နီၤ, အဃိန့ၣ်နီၤ စကိးတြါသ့ၣ်တဖၣ်အံၤန့ၣ် အကစၢ်သံလၢာ်လံ, အဃိန့ၣ်နီၤ မ့ၢ်အီၣ်လဲၣ်တဝဲန့ၣ် ခဲခဲအံၤန့ၣ် အသုးမုၢ်သံၣ်ဘိသံအါတလၢန့ၣ်နီၤ မၤဝဲဒၣ်ဒ်လဲၣ်နီၤ, ထုးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢအသီလၢကီၢ်ပယီၤဝဲအံၤန့ၣ်နီၤ, ပှၤကဘၣ်နုာ်လီၤဝဲဒၣ်လၢသုးပူၤနီၤ, ဒီးတၢ်တခါအံၤဒီး အိးထီၣ်ဒီးတန့ၢ်ဘၣ်ကလဲၣ်ခီနီၤ, okay ထုးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢနီၤ, မ့ၢ်အီၣ်လဲၣ်အတၢ်သိၣ်တၢ်သီတၢ်ဘျၢခဲအံၤန့ၣ်နီၤ, အဝဲန့ၣ်ပိာ်ခွါနီၤ, ခဲအံၤန့ၣ်ကီၢ်ပယီၤနီၤ, ပိာ်ခွါလၢအသးနံၣ် 18 တုၤလၢ 35 နံၣ်နီၤ, ပှၤကမျၢၢ်နီၤ, အယၣ်တၢ်နီၤ, ပှၤကမျၢၢ်သ့ၣ်တဖၣ်ဘၣ်နုာ်လီၤဝဲဒၣ်လၢသုး, ဘၣ်နုာ်လီၤဝဲဒၣ်လၢသုး ဒီးကဘၣ်အိၣ်ဝဲဒၣ်လၢအသုးလံအဂီၢ်နီၤ, ဒီးအမ့ၢ်အဘၣ်နုာ်လီၤဝဲဒၣ်သုးနီၤ, ဖဲအံၤန့ၣ် ပာ်ပနီၣ်ဝဲဒၣ်လၢ 2 နံၣ်တုၤလၢ 5 နံၣ်နီၤ, တဲဒၣ် 2 နံၣ်တုၤလၢ 5 နံၣ်နီၤ, 2 နံၣ်တပှဲၤဒံးဘၣ်လၢအဝဲန့ၣ် ကကဲထီၣ်စကိးတြါကဲအံၤန့ၣ် ပတသ့ၣ်ညါဘၣ်နီၤ. 2 နံၣ်တပှဲၤဒံးဘၣ်န့ၣ် ကကဲထီၣ်စကိးတြါနီၤ. မ့မ့ၢ်ဒၣ်ပှၤလၢအကဲဝဲဒၣ်ကသံၣ်သရၣ် engineer စက်မှုလက်မှုနီၤ, ပှၤသ့ၣ်တဖၣ်န့ၣ် အသးနံၣ် 18 နံၣ်တုၤလၢ 45 နံၣ်ညါ ကဘၣ်နုာ်လီၤဝဲဒၣ်လၢသုးနီၤ, ကဘၣ်နုာ်လီၤဝဲဒၣ်လၢသုး ဒီးမ့မ့ၢ်ဒၣ်ပိာ်မုၣ်နီၤ. အဃိန့ၣ် ခဲခဲအံၤန့ၣ်နီၤ ကီၢ်ပယီၤန့ၣ်နီၤ ပိာ်မုၣ်သ့ၣ်တဖၣ်တဲဒၣ် ဘၣ်ဟံးဝၤဟီ ဘၣ်နုာ်လီၤသုးဟီနီၤ. အမ့ၢ်ဟံးဖိဟံးဝၤဒ်န့ၣ် တလိၣ်ဘၣ်နီၤ, တဲဒၣ်လၢ ပှၤလၢအသးနံၣ် 18 တုၤလၢ 27 နံၣ်နီၤ ပှၤကမျၢၢ်န့ၣ် ဘၣ်နုာ်လီၤသုး. မ့မ့ၢ်ဒၣ်လၢပှၤလၢအသးနံၣ် 18 တုၤလၢ 35 နံၣ် လၢအကဲဝဲဒၣ်ကသံၣ်သရၣ် engineer နီၤ, ပှၤလၢ သ့ၣ်လံၤသ့ၣ်လဲၢ်သ့ၣ်တဖၣ်စ့ၢ်ကီး ကဘၣ်နုာ်လီၤဝဲဒၣ်သုး အဝဲန့ၣ်ပိာ်မုၣ်သ့ၣ်တဖၣ်နီၤ. အဃိန့ၣ် စံညါတခါဒီးနီၤ, တဲဒၣ်နီၤ ပှၤလၢအကဲဒၣ်ပှၤကမျၢၢ်သ့ၣ်တဖၣ်န့ၣ် ကဘၣ်နုာ်လီၤဝဲဒၣ်သုး ဘၣ်ဆဲးလီၤဝဲဒၣ်အမံၤ ကဘၣ်နုာ်လီၤဝဲဒၣ်အစှၤကတၢၢ် 2 နံၣ်နီၤ. ဒီးမ့မ့ၢ်ဒၣ်လၢပှၤလၢအသ့လံာ်သ့လဲၢ်န့ၣ် ကဘၣ်မၤ 3 နံၣ်နီၤ. အိၣ်လၢကီၢ်ပယီၤသ့လံာ်သ့လဲၢ်အတၢ်မၢနာ်အီၤနၤကဲနီၤ. ဒီးမ့မ့ၢ်ဒၣ်လၢ ဂ့ၢ်ဂီၢ်အူမ့ၢ်ကဲထီၣ်န့ၣ်နီၤ တဲဒၣ်ကဘၣ်မၤဒၣ် 5 နံၣ်နီၤ. အဃိသတးန့ၣ်နီၤ ပှၤကီၢ်ပယီၤသ့ၣ်တဖၣ်နီၤ အမ့ၢ်တထံၣ်ဒၣ်စကိးတြါတခါအံၤဒီး ကွၢ်ပာ်စၢၤဝဲဒၣ်နီၤ ကကဲထီၣ်ဒၣ်စကိးတြါတခါအံၤလီၤနီၤ. ဒီးဖဲအံၤန့ၣ် အတဲဒၣ်လၢနီၤ ပှၤလၢအတဆဲးလီၤမံၤနီၤ လၢကနုာ်လီၤလၢသုးပူၤန့ၣ် ကဘၣ်လီၤဘၣ်ဒၣ်ထီၣ် 3 နံၣ်နီၤ. ဘျီဒ်န့ၣ် တၢ်မ့ၢ်ကိးဝဲဒၣ်အမံၤလၢကဘၣ်ဟဲလၢသုးဒီး မ့ၢ်တဟဲဝဲဒၣ်ဘၣ်န့ၣ် ဘၣ်နုာ်လီၤဝဲဒၣ်ဃိာ် 3 နံၣ်နီၤ. ဒီးပှၤလၢအကျဲးစၢးဝဲဒၣ်ဒ်သိးလၢအသုတဖျိဝဲဒၣ်တၢ်မၤကွၢ်တဂ့ၤနီၤ, ပှၤစ့ၢ်ကွၢ်ဝဲဒၣ်နီၤ တၢ်မၤကွၢ်တဂ့ၤနီၤ, အမ့ၢ်မၤဝဲဒၣ်ဒ်သိးအသုတဖျိတဂ့ၤန့ၣ် ဘၣ်လီၤဘၣ်ထီၣ် 5 နံၣ်နီၤ. ဒီးပှၤလၢအမ့ၢ်ဆီၣ်ထွဲဝဲဒၣ်ပှၤတဂၤဂၤလၢအသုတနုာ်လီၤလၢ မင်းအောင်လှိုင် အသုးပူၤတဂ့ၤန့ၣ်နီၤ ကဘၣ်လီၤဘၣ်ဝဲဒၣ်ထီၣ် 1 နံၣ်နီၤ. ဒီးခဲခဲအံၤန့ၣ် အတဲဒၣ်လၢနီၤ ပှၤလၢအဝဲန့ၣ် အတလိၣ်လဲၤနုာ်လၢသုးပူၤဘၣ်န့ၣ် ပှၤလၢအမၤတၢ်သးခုကစီၣ်နီၤ တၢ်ဘူၣ်တၢ်ဘါမ့ၢ်နီၤ ပှၤလၢအကဲသီခါနီၤ ပှၤလၢကဲတၢ်ဖိသရၣ်နီၤ ပှၤလၢအမၤဝဲဒၣ် သာသနာ့ဝန်ထမ်း မ့ၢ်နီၤ စံးတၢ်န့ၣ် တၢ်သးခုကစီၣ်မ့ၢ်နီၤ မ့ၢ်ဘၣ်တဲန့ၣ်မ့ၢ်နီၤ အဝဲသ့ၣ်တဖၣ်တလိၣ်နုာ်လီၤသုးဘၣ်. ဘျီန့ၣ်ပိာ်မုၣ်လၢအဖိအိၣ်ဝၤအိၣ်နီၤ ဒီးအဝၤမ့ၢ်တအိၣ်လၢၤဒၣ်လဲာ်န့ၣ် အဒံအဖိမ့ၢ်အိၣ်န့ၣ် တလိၣ်နုာ်လီၤသုးဘၣ်. အဃိန့ၣ်ခဲအံၤန့ၣ် ပှၤကီၢ်ပယီၤန့ၣ် ပိာ်မုၣ်သ့ၣ်တဖၣ်တဲဒၣ်ဘၣ်ဟံးဝၤလီၤနီၤ တဲဒၣ်မ့ၢ်ဘၣ်ဒၢးခံဂၤ ဘၣ်လဲၤနုာ်လၢအဝဲန့ၣ်သုးပူၤဧါနီၤ အဝဲသ့ၣ်တဲဒၣ်ကန့ၣ်မ့ၢ်နီၤ. အဲၣ်ဒိးစံးတၢ်န့ၣ်နီၤ ပှၤလၢအသဘျ့သ့ၣ်တဖၣ်န့ၣ် ဘၣ်နုာ်လီၤဝဲဒၣ်လၢသုးနီၤ, ပှၤလၢအအိၣ်ဒီးဟံၣ်ဒုးဃီထၢဒ်န့ၣ်တလိၣ်ဘၣ်နီၤ. ဘျီပှၤလၢအဘၣ်က့ဘၣ်ကွဲးနီၤ, ပှၤလၢအစုခီၣ်တလၢပှဲၤန့ၣ် အဝဲန့ၣ်တလိၣ်နုာ်လီၤဘၣ်. ဒီးပှၤလၢအတဖျိဝဲဒၣ် အဝဲန့ၣ်တၢ်ဆဲးကွၢ်ဝဲဒၣ် medical check ဘၣ်န့ၣ် တလိၣ်နုာ်လီၤဘၣ်နီၤ. ဘျီဒ်န့ၣ် ပှၤလၢ ပဒိၣ်ဟ့ၣ်အီၤတၢ်ပျဲသ့ၣ်တဖၣ်နီၤ. အဃိသတးန့ၣ် ခဲခဲအံၤန့ၣ် တဲစ့ၢ်ကီးဝဲဒၣ်လၢ ပှၤလၢအမ့ၢ်ကဟးထီၣ်လၢကီၢ်ချၢနီၤ. အဃိန့ၣ် နမ့ၢ်ကဲပှၤကညီပယီၤအကလုာ်မတၤန့ၣ် နမ့ၢ်အဲၣ်ဒိးဟးထီၣ်လၢကီၢ်ချၢန့ၣ် မၤမ့ၢ်ချ့နီၤ. ဘၣ်မနုၤအဃိလဲၣ် လၢခံလၢခံန့ၣ် နအိၣ်လၢကီၢ်ပယီၤပူၤ နမ့ၢ်ဟးထီၣ်လၢကီၢ်ချၢန့ၣ် တညီလၢၤဘၣ်. နကဘၣ်ပာ်ဖျါထီၣ်ဝဲဒၣ်လံာ်လၢနမၤတ့ၢ်တၢ်လၢသုးပူၤဧါ, မ့တမ့ၢ်န့ၣ် နကဘၣ်အီၣ်လီၤဝဲဒၣ်လၢ နကဟဲက့ၤနုာ်လၢသုးပူၤနီၤ. ဒီးတဲဝဲဒၣ်လၢ နကဘၣ်ဆဲးလီၤဝဲဒၣ်လံာ်တၢ်အၢၣ်လီၤ, ဒီးတဲဒၣ်လၢနဟးထီၣ်ကီၢ်ချၢန့ၣ်န့ၣ် နကဘၣ် မုၢ်တနံၤန့ၣ် တၢ်မ့ၢ်ကိးနၤန့ၣ် နကဘၣ်ဟဲက့ၤကဲသုးနီၤ. အဃိန့ၣ်နီၤ မ့ၢ်က့ၤကဲသုးနီၤ ကကဲထီၣ်ဒၣ်စကီးတရၣ်ဝဲအံၤန့ၣ် လီၤတံၢ်လီၤနီၤ. အဝဲန့ၣ်စကီးတရၣ်နီၤ. အဃိန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ် ကီၢ်ပယီၤတၢ်အိၣ်သးခဲအံၤနီၤ ခီဖျိလၢကလုာ်ဒူၣ်သ့ၣ်တဖၣ်မၤနၢၤတၢ်လံနီၤ, ဒီးခီဖျိလၢ မ့ၢ်အီၤလၢအသုးသ့ၣ်တဖၣ်န့ၣ် သံဝဲဒၣ်ဒီဒူၣ်ဒီထၢအလိၣ်ဘၣ်အါထီၣ်ဝဲဒၣ်သုးနီၣ်ဂံၢ်လံ. အဃိန့ၣ် ဘၣ်ကိးဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ်နီၤ ခဲလၢာ်ခဲဆ့ တုၤလၢအဝဲန့ၣ် သူၣ်ဘီၣ်သးစၢ်သ့ၣ်တဖၣ်န့ၣ်နီၤ ကထုးထီၣ်ဝဲဒၣ်တၢ်ဘျၢ ထုးထီၣ်ဝဲဒၣ်လံမ့ၢ်နီၤ လၢအကဘၣ်နုာ်လီၤဝဲဒၣ်လၢသုးတနုာ်လီၤတသ့ဘၣ်နီၤ ကကန့ၣ်မ့ၢ်နီၤ. အဝဲန့ၣ်တၢ်ဘျၢနီၤ. ဒီးအဂၤတမံၤန့ၣ်နီၤ နမ့ၢ်ကွၢ်ဝဲဒၣ်လၢကီၢ်ပယီၤန့ၣ်နီၤ ပှၤလၢအဘၣ်မုာ်ဘၣ်ပျီၣ်အိၣ်တဖုနီၤ, ပှၤလၢအကဲဝဲဒၣ်ဒ်သိးသုးမီၤစိရိၤအဟံၣ်ဒူၣ်ဃီထၢမ့ၢ်ဂ့ၤ, ဒီးပှၤလၢအဝဲန့ၣ် အဆီၣ်ထွဲဒၣ်သုးမီၤစိရိၤမ့ၢ်ဂ့ၤ အိၣ်ဝဲဒၣ်တဖုနီၤ. ပှၤတဒူၣ်န့ၣ်နီၤ သူၣ်ဖှံသးညီနီၤ မၤမူမၤပှဲၤဒီယုၢ်လီၤ. ဘၣ်ဆၣ်ဒီးနီၤ ခဲအံၤန့ၣ် ထံၣ်ဧါနီၤ အဆီၣ်ထွဲဝဲဒၣ်ပှၤသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီး မုၢ်တနံၤန့ၣ် အကဘၣ်နုာ်လီၤဝဲဒၣ်လၢသုး, ဒီးအကသံဝဲဒၣ်လၢအမ့ၢ်ဟဲလၢကီၢ်သူလ့ၤန့ၣ် အကသံဝဲဒၣ်လီၤ. အခီၣ်လီၢ်တအိၣ်လၢၤဘၣ်လၢကက့ၤဂီၤနီၤ. ဒီးအဝဲအံၤန့ၣ်ပာ်ဖျါထီၣ်ဝဲဒၣ် တၢ်လၢတၢ်အၢတၢ်သီန့ၣ် နကဘၣ်ဒုးသကိးဝဲဒၣ်အီၤနီၤ. ခီဖျိလၢအတဘၣ်ဆဲးဘၣ်ခွဲးနၤဒံးဘၣ်အဃိ နမ့ၢ်တဒုးဘၣ်န့ၣ် မုၢ်တနံၤဝဲန့ၣ် တၢ်အၢတၢ်သီဝဲအံၤန့ၣ် ကတလၢ်လီၤအသးဒီး ကအီၣ်ဃုာ်နၤနီၤ. အဃိန့ၣ် တၢ်လၢတၢ်အၢတၢ်သီနီၤ သုးမီၤစိရိၤဒီး မင်းအောင်လှိုင် န့ၣ် လီၤဂာ်ဝဲဒၣ်ဒ်သိး cancer လီၤ. တုၤမ့ၢ်လၢနသ့ၣ်ညါလၢ cancer ဝဲအံၤန့ၣ် အဃၣ်ဟဲထီၣ်လံန့ၣ် နကဘၣ်ထဲးကွံာ်ဝဲဒၣ်လၢအဂံၢ်လီၤ. နမ့ၢ်တထဲးကွံာ်လၢအဂံၢ်ဘၣ်ဒီး နမ့ၢ်ဆိကမိၣ်လၢ cancer ဘၣ်လၢအဝဲန့ၣ် ယမိၢ်ပှၢ်လၢအဂၤတတီၤလီၤ လၢအဂၤတတီၤဒ်အ့စ့လီၤ ယတလဲၤပျးဘၣ် တဘၣ်နီတမံၤဘၣ် တဆူးဆါဘၣ်န့ၣ် ကပြၤသးဒီတဂၤလီၤ. အဝဲအံၤန့ၣ် ယဟ့ၣ်ဝဲဒၣ်တၢ်ဒိ အဝဲန့ၣ်ကီၢ်ပယီၤတၢ်မၤသးနီၤ. ပှၤမ့ၢ်ထီဒါဝဲဒၣ် မင်းအောင်လှိုင် ကိးဂၤဒဲးန့ၣ်မ့ၢ်နီၤ ကီၢ်ပယီၤန့ၣ် တၢ်မၤနၢၤန့ၣ် န့ၢ်လါထးလံနီၤ. ဘၣ်ဆၣ်ဒီးတၢ်မၤနၢၤန့ၣ် ဘူၣ်ထီၣ်လံ, ဘူၣ်ထီၣ်လံအဃိသတးန့ၣ်နီၤ နမ့ၢ်အဲၣ်ဒိးလၢ နမ့ၢ်အဲၣ်ဒိးကဲပှၤတဂၤလၢ က့ၤဒီး enjoy ဘၣ်ဝဲဒၣ်တၢ်မၤနၢၤအသူသးဝဲန့ၣ် နကဘၣ်ဆီၣ်ထွဲဝဲဒၣ်တၢ်ပၢဆှၢနီၤ. နမ့ၢ်တဆီၣ်ထွဲဘၣ်ဒီး ပှၤမ့ၢ်မၤနၢၤတၢ် ပှၤဒါလီၤပှၤသွံၣ်ပှၤကၠီၤပှၤကပၢၤထံမးန့ၣ်နီၤ ပှၤမ့ၢ်မၤနၢၤဒၣ် နမ့ၢ်က့ၤအီၤန့ၣ်နီၤ လီၤမဲာ်ဆှးမ့ၢ်ဧါနီၤ. အဃိန့ၣ်နီၤ တၢ်ဒုးတၢ်ယၤဝဲန့ၣ် သုးမုၢ်သံၣ်ဘိလၢအဒုးတၢ်ဟ့ၣ်လီၤသး, ဟ့ၣ်လီၤသးသမူ ဟ့ၣ်လီၤအစုအခီၣ်နီၢ်ခိက့ၢ်ဂီၤ ဒီးအဟံၣ်ဖိဃီဖိဘၣ်အိၣ်တ့ၢ်ကဲထီၣ်မုၢ် ဖိဃဲဆဲခိၣ်ဝဲဒၣ်ဒီဒူၣ်နီၤ တမံၤ. ခံမံၤတမံၤန့ၣ် ပှၤကမျၢၢ်ဘၣ်ဟ့ၣ်လီၤသးစ့ၢ်ကီးလီၤနီၤ. ဘၣ်ဃ့ၢ်မှံဟးဖျိးနီၤ တအိၣ်ဘၣ်လၢအဒူသဝီဘၣ်နီၤ. ပှၤဆီၣ်ထွဲလၢဒုးတၢ်ဒုးတၢ် ပှၤဘၣ်ဃ့ၢ်န့ၣ် ပှၤကမျၢၢ်မ့ၢ်ဧါနီၤ. အဃိသတးန့ၣ် ပှၤကမျၢၢ်စ့ၢ်ကီးန့ၣ် ဟ့ၣ်လီၤဝဲဒၣ်သးနီၤ. အဃိန့ၣ်နီၤ ပှၤမ့ၢ်ထၢဝဲဒၣ်တၢ်မၤစၢၤလၢ ကမျၢၢ်အဂီၢ်မၤစၢၤန့ၣ် တဘၣ်တဲလၢအတၢ်ခါန့ၣ် နီၢ်ခိ အိၣ်ဝဲဒၣ်တနီၤနီၤ ယနီၣ်ဘၣ်လၢပှၤထၢတိၢ်မၤဘူၣ်ဘျီန့ၣ် ပှၤတနီၤနီၤတဲဒၣ် အၢ နီၢ်ခိန့ၣ်ယတမၤဘၣ်. နီၢ်ခိနတမၤဘၣ်ကလဲၣ် ကစၢ်ခရံာ် ဒုးအီၣ်ဝဲဒၣ်အပျဲၢ်သ့ၣ်တဖၣ်လၢ အဝဲန့ၣ်ကိၣ်ယဲၢ် အဝဲန့ၣ် ညၣ်ခံဘ့ၣ်ဒီးအဝဲန့ၣ် ကိၣ်ယဲၢ်ဖျၢၣ်မ့ၢ်ဧါနီၤ. ယတၢ်မ့ၢ်ကမၣ်ဒီးဝံသးစူၤနီၤ ညၣ်ခံဘ့ၣ်ဒီးကိၣ်ယဲၢ်ဖျၢၣ်န့ၣ် ကစၢ်ခရံာ်တတဲဝဲဒၣ်လၢ အၢ တၢ်တခါန့ၣ် နီၢ်ခိနီၤ သုလီၤဒိနာ်က့ တဘၣ်ဃးယၤဘၣ် ယမၤလၢနီၢ်သး. ကစၢ်ခရံာ်လုၢ်အီၣ်ဝဲဒၣ်ပှၤကမျၢၢ်လၢနီၢ်သးအသိးန့ၣ် လုၢ်အီၣ်ဝဲဒၣ်လၢနီၢ်ခိစ့ၢ်ကီးလီၤ. အဃိသတးန့ၣ် ပှၤမ့ၢ်တဲလၢမၤစၢၤလၢထံလီၢ်ကီၢ်ပူၤလၢတၢ်အီၣ်တၢ်အီလၢပှၤဃ့ၢ်မှံဟးဖျိးန့ၣ် တဘၣ်တဲလၢနီၢ်ခိအတၢ်မၤတဂ့ၤနီၤ. ကစၢ်ခရံာ်ဒၣ်ဝဲန့ၣ် တတဲဝဲဒၣ်လၢ ပဒုးအီၣ်ပှၤမုၣ်ကမဲဖိဃဲ ပဒုးအီၣ်ပှၤလၢအဘၣ်ကီဘၣ်ခဲဃ့ၢ်မှံဟးဖျိးန့ၣ် ကဲနီၢ်ခိတၢ်မၤလၢပတလိၣ်မၤဘၣ် တမ့ၢ်ဘၣ်နီၤ. အဃိန့ၣ် ပကဘၣ်မၤဝဲဒၣ်နီၤ. ဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလီၤနီၤ. အဃိန့ၣ် တမံၤန့ၣ်မ့ၢ်ဒၣ်တၢ်သးခုလီၤနီၤ. တၢ်ကပီၤယဲၢ်တဝဲန့ၣ် ဟဲဖျါထီၣ်ဝဲဒၣ်လံနီၤ. ခီဖျိလၢသုးမုၢ်သံၣ်ဘိသ့ၣ်တဖၣ်န့ၣ် ဒုးဝဲဒၣ် ဟ့ၣ်လီၤဝဲဒၣ်အသးလီၤနီၤ. အဃိန့ၣ် ဃ့ဘါထုကဖၣ်လၢအဝဲသ့ၣ်အဂီၢ်နီၤ. တၢ်လၢပမၤစၢၤမၤန့ၢ်မၤသ့န့ၣ် မၤစၢ်ခီနီၤ. ဘၣ်မနုၤဃိလဲၣ် ဆိကမိၣ်လၢပအိၣ်လၢအမဲရကၤဝဲအံၤန့ၣ် ယံာ်ယံာ်ထီၣ်ထီၣ်နီၤ. ပအိၣ်လၢအမဲရကၤဝဲ ပအီၣ်တၢ်ဖံးတၢ်ညၣ်အသူး တၢ်ဒိးတၢ်လၣ်န့ၣ် ပာ်ဒီးကသံၣ်ကသီနီၤ, ပှၤထုးထီၣ်ဂၤဒီး chip လၢကဖၢနုာ်လၢနခိၣ်နူာ်ဧါနီၤ, ပဒိၣ်ဒၣ်လဲာ် control နကျိာ် နစ့ခဲလၢာ်ခဲဆ့, နမၤတၢ်န့ၣ်ဆဲးတဘ့ၣ်န့ၣ် တဟဲတုၤဒ်လၢနအိၣ်ဘၣ်န့ၣ် ပဒိၣ်ထုးဝဲဒၣ်တၢ်ဖိတၢ်သွဲလံ, ထဲန့ၣ်အပတီၢ်ညါနီၤ. လၢတၢ်န့ၣ်အဃိန့ၣ်နီၤ မ့ၢ်အဲၣ်ဒိးအိၣ်ဒီးထံကီၢ်န့ၣ် ပကဘၣ်ဒုးန့ၢ်နီၤ, ပအိၣ်ခွါ UN တသ့ဘၣ်, ပအိၣ်ခွါထံဂုၤကီၢ်ဂၤတသ့ဘၣ်, တၢ်လၢပမၤသ့န့ၣ် ပကဘၣ်မၤဝဲဒၣ်နီၤ. ပှၤအံၣ်စရ့လးသ့ၣ်တဖၣ်န့ၣ် အဝဲသ့ၣ်ဒုးန့ၢ်အထံကီၢ် အိၣ်ဒီးအထံကီၢ်န့ၣ် တမ့ၢ်ထဲပှၤအိၣ်လၢကီၢ်အံၣ်စရ့လးဖိဒုးဘၣ်, ပှၤအံၣ်စရ့လးဖိအိၣ်လၢကီၢ်ယူရပၤဒုးဝဲစ့ၢ်ကီးလီၤ. ပှၤအံၣ်စရ့လးဖိအိၣ်လၢ Brazil အိၣ်လၢဖဲလဲၣ်ဖဲလဲၣ်န့ၣ် အဝဲသ့ၣ်ဒုးဝဲဒၣ်လၢကျဲအဘိလီၤနီၤ. အဃိသတးန့ၣ် ပမ့ၢ်အဲၣ်ဒိးပထံပကီၢ်န့ၣ် ပကဘၣ်ဒုးနီၤ. တၢ်လၢတၢ်ဒုးန့ၣ် အကျဲဝဲဒၣ်ဒီဒူၣ်နီၤ, တၢ်ဒုးတၢ်လၢတၢ်ကစီၣ်အမ့ၢ်အတီနီၤ, တၢ်ဒုးတၢ်လၢတၢ်ဆီၣ်ထွဲ, တၢ်ဒုးတၢ်လၢတၢ်ထုကဖၣ်, တၢ်ဒုးတၢ်လၢအဝဲန့ၣ် ယူာ်ဃီၤစုတၢ်မၤစၢၤဖိ, တၢ်ဒုးတၢ်လၢကတိၤဟ့ၣ်ဂံၢ်ဟ့ၣ်ဘါနီၤ, တၢ်ဒုးတၢ်လၢပာ်ဖျါထီၣ်နနီၣ်ဂံၢ်နီၤ, အဝဲန့ၣ်န့ၣ်နီၤ မ့ၢ်ဝဲဒၣ်နီၤ အဝဲန့ၣ်တၢ်ဒုးနီၤ အဝဲန့ၣ်အကျိၤအကျဲသ့ၣ်တဖၣ်နီၤ ဒီးကအိၣ်ဒံးဝဲဒၣ်အဂၤသ့ၣ်တဖၣ်လီၤနီၤ. အဃိန့ၣ် အဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလီၤ. သုးက့ thumbs up ကွဲးလီၤ comment subscribe စ့ၢ်ကီးဒၣ်လၢ channel ဖီလာ်နီၤ. မ်တၢ်မၤနၢၤကအိၣ်ဝဲဒၣ်ဒီးပသုးမုၢ်သံၣ်ဘိသ့ၣ်တဖၣ် လၢအလဲၤလၢတၢ်မဲာ်ညါ လၢအတူၢ်ဆါခီၣ်ဆးသး လၢအကိးမံကိးဂဲၤနီၤ, လၢအဝဲန့ၣ် အဘၣ်ပာ်တ့ၢ်အဖိအမါလၢတၢ်လီၢ်ခံဒီးဘၣ်ဟ့ၣ်လီၤဝဲဒၣ်အသးသ့ၣ်တဖၣ်နီၤ, ဒီးမ်ကစၢ်ယွၤကဒီသဒၢအဝဲသ့ၣ်နီၤ, မ်ပကမၤနၢၤဝဲဒၣ်သးနီၤ, လၢကစၢ်ယွၤအမံၤလၤကပီၤစ့ၢ်ကီး ဒီးလၢအဝဲန့ၣ် ပထံကီၢ်အဂီၢ်စ့ၢ်ကီးန့ၣ်လီၤနီၤ. အဝဲန့ၣ်မ့ၢ်တၢ်ဟ့ၣ်ခီဟ့ၣ်နီၤ ဒီးပထံၣ်လိာ်သးလၢခဲမုၢ်ဆ့ၣ်နီၤ, နၤလၢအဂ့ၤကိးဂၤဒဲး, မ်ယွၤဆိၣ်ဂ့ၤသုကိးဒံးနီၢ်ဂၤဒဲးန့ၣ်တက့ၢ်.